တၢ်ပ့ၤနီၣ်လဲၤဒီးယၤတဂ့ၤ, ထီဘိဂံၢ်ဒွးထီၣ်ယွၤတၢ်ဆိၣ်ဂ့ၤ, အဘျုးအဖှိၣ် အိၣ်လၢပှဲၤဝဲထီဘိ လၢသွံၣ်စီဆှံပှ့ၤက့ၤယသး, ပှၤမ့ၢ်မုၣ်ဖိခွါသ့စီယၤ, တၢ်မုာ်အတုၤယိၤကတီၢ်ပာ်ဝဲ, ယသးယဲၢ်ဧၢ, တကြၢးပသးပ့ၤနီၣ်, သးဝံၣ်စံးပတြၢၤ ဟၤလ့လူယၤ, သးဝံၣ်စံးပတြၢၤအမံၤစီဆှံ လၢပတၢ်အိၣ်မူပူၤ, လၢကိးဆၢကိးကတီၢ်, မၤအမုာ်ဂ့ၤဘၣ်ဖီမ့ၢ်ဂ့ၤ, သးပ့ၤနီၣ်နဲဒၣ်ယွၤတဂ့ၤ, စံးဘျုး စံးဘျုးယွၤလၢဆိၣ်ဂ့ၤပှၤ, မုာ်အါထီၣ်လၢတၢ်စံးဘျုးယွၤ. ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ July အကတၢၢ် 1 သီလံနီၤ, 2022 နီၤ, အဝဲန့ၣ် July 31 သီ မ့ၢ်ဝဲဒၣ် Sunday နီၤ, Happy Sunday ကိးဒံနီၢ်ဂၤဒဲး, ဒီးတနံၤညါအံၤန့ၣ် ယကပာ်ဖျါထီၣ်ဝဲဒၣ်လၢထံဒိၣ်ခိၣ်ယွၤဝဲဒၣ်လၢ Kentucky လၢကီၢ်အမဲရကၤ state တဘ့ၣ်န့ၣ်လီၤ. ဒီးကီၢ်အမဲရကၤန့ၣ် state ဝဲဒၣ်ခဲလၢာ်ခဲဆ့အဘ့ၣ် 50, ဒီးပှၤကညီဖိအိၣ်ဝဲဒၣ်န့ၣ် ဘူးကဝးဃၣ်ဃၣ် ဘၣ်သ့ၣ်သ့ၣ်လၢ Alaska မ့ၢ်ဂ့ၤ, ဒီးဘၣ်သ့ၣ်သ့ၣ်အဝဲန့ၣ် Montana နီၤ, state တဘ့ၣ်ခံဘ့ၣ်လီၤ လၢပှၤကညီဖိတအိၣ်ဘၣ်န့ၣ်, ဘၣ်ဆၣ်ဒီးနီၤ state အဃၣ်ဃၢၤတဖၣ်န့ၣ် ပှၤကညီဖိအိၣ်ဝဲဒၣ်ဘူးကဝးဃၣ်ဃၣ် ဒီးလၢ Kentucky စ့ၢ်ကီး ပှၤကညီဖိအိၣ်ဝဲဒၣ်န့ၣ်လီၤ. ဒီးအဝဲအံၤန့ၣ် မ့ၢ်ဒၣ် Kentucky state နီၤ, အဝဲန့ၣ်ကီၢ်စဲၣ်န့ၣ် ဒ်သုထံၣ်ဝဲဒၣ်လၢ ကီၢ်အမဲရကၤဟီၣ်ခိၣ်ဂီၤပူၤ အဝဲန့ၣ် Kentucky ကီၢ်စဲၣ်န့ၣ် အိၣ်ဝဲဒၣ်ဖဲန့ၣ်, ဒီးခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Kentucky state တဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ထံဒိၣ်ခိၣ်ယွၤ, ထံဒိၣ်ခိၣ်ယွၤနီၤ ထံဒိၣ်ထီၣ်ဝဲဒၣ်သ့ၣ်တဖၣ်တုၤဒၣ်လဲာ်လၢနီၤ အိၣ်ဝဲဒၣ်ဒီးတၢ်သံတၢ်ပှၢ်, ပှၤသံဝဲဒၣ်ခဲလၢာ်ခဲဆ့ထီၣ်ဘးဝဲဒၣ်လၢ 28 ဂၤလံ. အဃိသတးန့ၣ်နီၤ အဝဲအံၤန့ၣ် မ့ၢ်ဝဲဒၣ်ထံဒိၣ်တၢ်ဂီၤလၢတၢ်ဒိလီၤဝဲဒၣ်လၢ satellite သ့ၣ်တဖၣ်, ဒီးယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်ဝဲအံၤ လၢလၢပှဲၤပှဲၤန့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် ဘၣ်တၢ်ပာ်ဖျါထီၣ်လၢ ABC News မ့ၢ်ဂ့ၤ, ဒီးကီၢ်အမဲရကၤတၢ်ကစီၣ်သန့ဖးဒိၣ်သ့ၣ်တဖၣ်ခဲလၢာ်, ဒီးတၢ်ကစီၣ်ဖဲအံၤန့ၣ် ABC ပာ်ဖျါထီၣ်ဝဲဒၣ်လၢ ပှၤသံန့ၣ်ထီၣ်ဘးဝဲဒၣ် 28 ဂၤဒ်, 28 ဂၤလံ ဒ်န့ၣ်အသိးနီၤ မူခိၣ်စူၤဝဲဒၣ်တပတုာ်ဒံးဘၣ်, ဒ်န့ၣ်အသိးထံထီၣ်ဝဲဒၣ်ကွ့ၢ်ကွ့ၢ်ဒီးကဲထီၣ်ဝဲဒၣ်တၢ်ဘၣ်ယိၣ်န့ၣ်လီၤ. ဒီးတၢ်ပာ်ဂၢၢ်ပာ်ကျၢၤလၢပှၤသံဝဲဒၣ် 28 ဂၤ, အဝဲန့ၣ်နီၤ Kentucky အ Governor Andy Beshear တဝဲ ဘိးဘၣ်သ့ၣ်ညါလီၤဝဲဒၣ်လၢ တနံၤညါအံၤ မုၢ်ဃ့ၢ်လီၤအနံၤန့ၣ်လီၤ. ဒီးပှၤသံအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဖိသၣ်လွံၢ်ဂၤန့ၣ်လီၤ. ဒီးအဝဲန့ၣ် ပှၤသံသ့ၣ်တဖၣ်အံၤန့ၣ် ဘၣ်တၢ်ထံၣ်န့ၢ်က့ၤဝဲဒၣ်အစိာ်ဒ်လီၤ. မ့ၢ်ဝဲဒၣ်မတၤမတၤစီၤသူစီၤဝါလဲၣ်အီၤဒ်န့ၣ်နီၤ တၢ်ပာ်ဖျါဝဲဒၣ်တန့ၢ်ဝဲဒၣ်ခဲလၢာ်ခဲဆ့ဒံးဘၣ်. ဒီးတဲဝဲဒၣ်နီၤ ပှၤထံၣ်န့ၢ်စ့ၢ်ကီးဝဲဒၣ်လၢပှၤသံအစိာ်အသီသ့ၣ်တဖၣ်ဘၣ်ဆၣ်ဒီးနီၤ တၢ်တပာ်ဖျါထီၣ်ဒံးဝဲဒၣ်လီၤတံၢ်လီၤဆဲးလၢအမ့ၢ်ဝဲဒၣ်မတၤမတၤဘၣ်. ဒီးအဝဲန့ၣ်ထံဒိၣ်ဝဲအံၤန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ဟးဂူာ်ဟးဂီၤအိၣ်ဝဲဒၣ်အါမးဒ်နထံၣ်ဝဲဒၣ်အသိးလီၤ. ဟံၣ်သ့ၣ်တဖၣ်န့ၣ် လီၤဘျၢဝဲဒၣ်လၢထံဖီလာ်နီၤ ဒီး ကၠိဧိၤကီၢ်ဧိၤနီၤ တၢ်ဖံးတၢ်မၤလီၤတၢ်သူၣ်ထီၣ်သ့ၣ်တဖၣ် အဝဲအံၤန့ၣ် အိၣ်ဖျါထီၣ်ဝဲဒၣ်ထဲအခိၣ်ဒူပူၤလီၤ. အဃိန့ၣ်နီၤ ထံဒိၣ်ခိၣ်ယွၤဝဲအံၤ အဝဲန့ၣ် မ့ၢ်ဝဲဒၣ် dangerous ထဲလဲၣ်န့ၣ်နီၤ ပကွၢ်ဒီးပသ့ၣ်ညါဘၣ်လီၤ. ကျဲမုၢ် ကျဲဧိၤကပူၤဧိၤသ့ၣ်တဖၣ်န့ၣ် လီၤဘၢကၠိဧိၤကီၢ်ဧိၤ တၢ်ဘူၣ်တၢ်ဘါလီၢ်မ့ၢ်ဂ့ၤ, တၢ်ဆါတၢ်ပှ့ၤလီၢ်မ့ၢ်ဂ့ၤ, တၢ်ဖံးတၢ်မၤလီၢ်မ့ၢ်ဂ့ၤ, ဒီးတဲဒၣ်မူခိၣ်ကစူၤအါထီၣ်ဒံးဝဲဒၣ်လၢတၢ်လီၢ်လၢ ဖဲန့ၣ် လၢ Sunday ဒီး Monday နီၤ တနံၤညါအံၤဒီးခဲမုၢ်ဆ့ၣ်တနံၤ အဃိသတးန့ၣ် rescue team သ့ၣ်တဖၣ် အဝဲသ့ၣ်လဲၤမၤစၢၤဝဲဒၣ်ဖဲန့ၣ်န့ၣ်လီၤ. တဲဒၣ်မူခိၣ်ကစူၤအါထီၣ်ဒံးဝဲဒၣ်ခံလက်မးတုၤဝဲဒၣ်လၢလွံၢ်လက်မး ဒီးတၢ်ဝဲန့ၣ်န့ၣ်နီၤ မူခိၣ်ထံတဝဲန့ၣ်နီၤ ကထီၣ်ဝဲဒၣ်အါထီၣ်ဒံးတုၤဝဲဒၣ်လၢ Wednesday ဖဲန့ၣ် ဒီးခဲအံၤန့ၣ် ပှၤအဂၤအါန့ၢ်ဒံးဝဲ 600 ဒၣ်ဝဲန့ၣ် ဘၣ်တၢ်မၤထူၣ်ဖျဲးထီၣ်က့ၤအီၤလၢကဘီယူၤ, ဘၣ်တၢ်လဲၤစိာ်ထီၣ်က့ၤဝဲဒၣ်လၢကဘီယူၤ, ဒီးတၢ်ကဲထီၣ်ဝဲသးလၢ Kentucky နီၤ destruction ဝဲအံၤန့ၣ် အဝဲန့ၣ် ကဲထီၣ်ဝဲဒၣ်စှၤန့ၢ်ဒံးလၢတနွံအတီၢ်ပူၤ, ဒီး အဝဲန့ၣ် မူခိၣ်စူၤလီၤဝဲဒၣ်ထံအါမ့ၢ်နီၤ, မူခိၣ်စူၤလီၤထံ, မူခိၣ်စူၤထံအါတဝဲနီၤ လၢ Friday နံၤတဝဲ, ဒီးထံသ့ၣ်တဖၣ်ဟဲထီၣ်ဝဲဒၣ် တုၤဝဲဒၣ်လၢ parking garage ဒီးဝ့ၢ်ခူပူၤဝ့ၢ်ပူၤ ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးနမ့ၢ်ကွၢ်ဝဲဒၣ်နီၤ ကီၢ်အမဲရကၤန့ၣ် ခူပူၤဝ့ၢ်ပူၤသ့ၣ်တဖၣ်န့ၣ် ထံထီၣ်ညီမး ဘၣ်မနုၤဃိလဲၣ်နီၤ, နကွၢ်စၢ်ကွၢ်နီၤ ဟံၣ်ဧိၤဃီဧိၤဒီး ပှၤတ့ဝဲဒၣ်တၢ်လီၢ်တၢ်ကျဲသ့ၣ်ဒီး အိၣ်ဒီးအိၣ်ခဲသ့ၣ်တဖၣ်နီၤ, ဘံလးမ့ၣ်သ့ၣ်တဖၣ် ဒီးကျဲဧိၤကပူၤဧိၤတၢ်သ့ၣ်တဖၣ်န့ၣ် အဃိသတးန့ၣ်နီၤ ထံကစူၢ်လီၤသးအလီၢ်န့ၣ် ထံကလီၤစူၢ်ဝဲဒၣ်လၢဟီၣ်ခိၣ်ညၣ်ကျါန့ၣ်ကီ အဃိန့ၣ်နီၤ ထံထီၣ်ဝဲဒၣ်ချ့ဒိၣ်မးန့ၣ်လီၤ. ဒီးလၢတနွံညါအံၤထီၣ်သီသီန့ၣ်နီၤ အဝဲန့ၣ် Saint Louis ဖဲန့ၣ်န့ၣ်နီၤ မူခိၣ်ထံန့ၣ်ထီၣ်ဘးဝဲဒၣ်လၢ 8 လဲမးစုအဖီခိၣ် ထီၣ်ဘးလၢ 9 လဲမး ဒီးမူခိၣ်စူၤဝဲဒၣ်စှၤန့ၢ်ဒံး 24 နၣ်ရံၣ် ဘၣ်ဆၣ်ဒီးထံထီၣ်ဝဲဒၣ်ချ့မးန့ၣ်လီၤ. ဒီး Kentucky ပှၤဘၣ်မူဘၣ်ဒါတဝဲန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် shelter တၢ်အိၣ်ကဒုအလီၢ် ဒ်သိးပှၤလၢအဟံၣ်အဃီလီၤဘျၢဝဲဒၣ်လၢထံဖီလာ်သ့ၣ်မ့ၢ်ဂ့ၤ ဒီးတၢ်လီၢ်တၢ်ကျဲလၢ အဟးဂူာ်ဟးဂီၤသ့ၣ်တဖၣ်မ့ၢ်ဂ့ၤ ဟံၣ်ဖိဃီဖိသ့ၣ်တဖၣ်ကလဲၤအိၣ်ကဒုဝဲဒၣ်အဂီၢ်န့ၣ်လီၤ. ဒီးဖဲအံၤန့ၣ် Kentucky အ Governor Andy Beshear တဝဲကွဲးဝဲဒၣ်လၢ Twitter ပူၤ အဝဲန့ၣ်ပှၤသံန့ၣ်နီၤ ထီၣ်ဘးဝဲဒၣ်ဖဲလၢအကွဲးဝဲဒၣ် Twitter အခါန့ၣ် တၢသီန့ၣ် တဲဒၣ်ပှၤသံန့ၣ်ထီၣ်ဘးဝဲဒၣ်လၢ 26 ဂၤ, ဒီးတဲဒၣ်လၢပှၤသံအနီၣ်ဂံၢ်တဝဲအါထီၣ် ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်တၢ်သုးလီၢ်သုးကျဲဝဲဒၣ်အီၤန့ၣ်လီၤ. အဃိသတးန့ၣ် တဲဝဲဒၣ်နီၤ ပလိၣ်ဘၣ်ဝဲဒၣ်လၢနီၤ သုကယူၤဃီၤဝဲဒၣ်သုစုနီၤ လၢအဝဲန့ၣ် Kentucky အဂီၢ်လၢတၢ်ဃ့ဘါထုကဖၣ်မ့ၢ်ဂ့ၤနီၤ အဝဲအံၤန့ၣ် မ့ၢ်ဝဲဒၣ် အဝဲန့ၣ် Kentucky လၢမုၢ်ထီၣ်တပၤနီၤ Eastern Kentucky အဃိသတးန့ၣ် ယသ့ၣ်ညါလၢ အဝဲန့ၣ် Kentucky ဖဲန့ၣ် ပှၤကညီဖိအိၣ်အါမး, ဒီးသုဝဲသ့ၣ်သုအိၣ်ဝဲဒၣ်လၢဖဲလဲၣ်ဒုးတသ့ၣ်ညါဘၣ်. ထံဒိၣ်ခိၣ်ယွၤဝဲအလီၢ်ဝဲအံၤနီၤ ထံထီၣ်ဝဲဒၣ်ဒီးတၢ်လီၤဘျၢဝဲဒၣ်အလီၢ်ဝဲအံၤန့ၣ် မ့ၢ်ဝဲဒၣ်လၢ Kentucky မုၢ်ထီၣ်တက့ၢ်နီၤ Eastern Kentucky အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢပှၤကညီဖိလၢအိၣ်ဝဲဒၣ်လၢ Kentucky ကီၢ်စဲၣ်သ့ၣ်တဖၣ် သုကပူၤဖျဲးဝဲဒၣ်ဒီးထံဒိၣ်ခိၣ်ယွၤဝဲအံၤန့ၣ်လီၤ. သုမ့ၢ်အိၣ်ဘၣ်ဖုးလၢတၢ်လီၢ်လၢအဘူးအတံၢ်အီၤဒ်န့ၣ်နီၤ ဂ့ၤဝဲဒၣ်လၢသုကသုးလီၢ်သုးကျဲဆိဝဲဒၣ် လၢအဝဲန့ၣ်ပှၤလၢသုသ့ၣ်ညါမ့ၢ်ပှၤဝ့ၢ်လၢအအိၣ်စီၤစိလၢအဝဲန့ၣ် ထံဒိၣ်ခိၣ်ယွၤအလီၢ်ဝဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကီၢ်အမဲရကၤတၢ်ကစီၣ်တခါ, ဒီး ယကစဲးပာ်ဖျါထီၣ်ဝဲဒၣ်ဆူညါတခါနီၤ လၢတၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ်လၢ New York Times ပာ်ဖျါထီၣ်ဝဲဒၣ်လၢပှၤ 17 နံၣ်ဖိတဂၤတဝဲ ဘၣ်တၢ်ဆဲးသံဝဲဒၣ်အီၤလၢဒီ, ဒီးမ့မ့ၢ်ပှၤအဝဲလွံၢ်ဂၤတဝဲန့ၣ် ဘၣ်တၢ်လဲၤဆှၢဝဲဒၣ်အီၤလၢတၢ်ဆါဟံၣ် လၢပှၤသးပှၢ် 52 နံၣ်တဂၤန့ၣ် အဆဲးသံဝဲဒၣ်ပှၤလၢအဝဲန့ၣ် ပှၤလဲၤဟးဝဲဒၣ်လၢထံကမါ ပှၤလဲၤဟးဒိပၠီၣ်ဝဲဒၣ်တၢ်အလီၢ် ဒီးပှၤသးပှၢ်န့ၣ် 52 နံၣ်နီၤ အမ့ၢ်ဝဲဒၣ် Minnesota ပှၤ Minnesota ဖိလီၤ. ဒီးအဝဲတဝဲန့ၣ် ဆဲးသံဝဲဒၣ်ပှၤဝံၤန့ၣ် ဟးစံၣ်ထီၣ်ဝဲဒၣ်လၢတၢ်လီၢ်ဖဲန့ၣ် ဘၣ်ဆၣ်ဒီး ပှၤဘၣ်မူဘၣ်ဒါတဝဲန့ၣ် ဖီၣ်န့ၢ်ဝဲဒၣ်အီၤတဘျီဃီလီၤ. ဒီးမ့ၢ်အဆဲးသံပှၤလၢကျဲမနုၤလဲၣ် လၢတၢ်ဂ့ၢ်မနုၤလဲၣ်န့ၣ်နီၤ ပှၤတသ့ၣ်ညါဝဲဒၣ်ဘၣ်, တၢ်တသ့ၣ်ညါဝဲဒၣ်ဘၣ်. ဒီးအဝဲန့ၣ် ပှၤသးစၢ် 17 နံၣ်ဖိတဂၤန့ၣ် သံဝဲဒၣ်နီၤ ကဲထီၣ်ဝဲဒၣ်လၢ Apple River လၢအိၣ်ဝဲဒၣ်လၢ Wisconsin ဖဲန့ၣ်, ဒီးပှၤလၢအအိၣ်လၢ Apple River Wisconsin သ့ၣ်တဖၣ် သုလဲၤတုၤဘူးဝဲဒၣ်လၢ Apple River ဖဲန့ၣ်ဧါ, Apple River န့ၣ် အိၣ်ဘူးဝဲဒၣ်ဒီး Minnesota ကီၢ်ဆၢနီၤ, အကဲဝဲဒၣ် Apple River န့ၣ် အိၣ်ဝဲဒၣ်လၢ Wisconsin ပူၤ, ဘၣ်ဆၣ်ဒီးဘူးဝဲဒၣ်ဒီး Minnesota ကီၢ်ဆၢအဃိန့ၣ် ပှၤ Minnesota ဖိသ့ၣ်တဖၣ်လဲၤထီၣ်ဟးဝဲဒၣ်ဖဲန့ၣ်အိၣ်စ့ၢ်ကီးဝဲဒၣ်, ဒီးဖဲန့ၣ်န့ၣ်နီၤ ပှၤသးပှၢ် 52 နံၣ်တဂၤနီၤ လၢအအိၣ်ဝဲဒၣ်လၢ Prior Lake, Minnesota ဖဲန့ၣ်ဒီးဝဲန့ၣ် အဝဲ အဆဲးသံဝဲဒၣ်နီၤ, အဆဲးသံဝဲဒၣ်ပှၤသးစၢ် 17 နံၣ်တဂၤ, ဒီးပှၤသးစၢ် 17 နံၣ်တဂၤန့ၣ် မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢ Stillwater, Minnesota ဖဲန့ၣ်, ဒီးမ့မ့ၢ်ဝဲဒၣ်အဂၤလွံၢ်ဂၤန့ၣ်နီၤ အအိၣ်ဝဲဒၣ်လၢ အဝဲန့ၣ် အိၣ်ဝဲဒၣ်လၢ Minnesota ပူၤ, Minnesota တနီၤဒီး Wisconsin တနီၤ, အဝဲသးနံၣ် 20 တဂၤဒီး 22 နံၣ်တဂၤန့ၣ် အိၣ်ဝဲဒၣ်လၢ Luck နီၤ, Wisconsin ဖဲန့ၣ်, ဒီးမ့ၢ်အပိာ်မုၣ် အဝဲန့ၣ်မ့ၢ်ဝဲဒၣ်အပိာ်ခွါမ့ၢ်နီၤ, မ့မ့ၢ်အပိာ်မုၣ် 24 နံၣ်တဂၤန့ၣ် အိၣ်ဝဲဒၣ်လၢ Burnsville, Minnesota, ဒီးအဝဲန့ၣ် အပိာ်ခွါ 22 နံၣ်ဖိတဂၤန့ၣ် အိၣ်ဝဲဒၣ်လၢ Elk River, Minnesota. အဃိသတးန့ၣ် တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Minnesota ကလံၤစိးနီၤ, ကလံၤစိးဖဲန့ၣ်တက့ၢ်. အဃိန့ၣ်နီၤ ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ အဝဲန့ၣ်မ့ၢ်အသ့ၣ်ညါလိာ်သးဒီးပှၤသးပှၢ်အဂၤန့ၣ် အတသ့ၣ်ညါအီၤဒ်တၢ်တသ့ၣ်ညါဒၣ်လီၤတံၢ်လီၤဆဲးဘၣ်. အဃိန့ၣ် တၢ်ကဲထီၣ်သးဝဲအံၤန့ၣ် လီၤပျံၤလီၤဖုးကဲထီၣ်ဝဲဒၣ်လၢတနံၤညါအံၤ ကမ့ၢ်ဝဲဒၣ်လၢ 3 နၣ်ရံၣ် 45 မံးနံးဒဝဲဖဲန့ၣ်, 3 နၣ်ရံၣ် 45 မံးနံးဒဝဲဖဲန့ၣ် ပလံးဒဝဲန့ၣ် ဒိးန့ၢ်ဘၣ်ဝဲဒၣ်ပှၤကိး phone တဘျုးဂၤလၢ Apple River ဖဲန့ၣ် လၢ report ထီၣ်ဝဲဒၣ်, report ထီၣ်ဝဲဒၣ်လၢ ပှၤဆဲးသံနီၤ, ဟးဆဲးသံဝဲဒၣ်တၢ်ဒ်န့ၣ် အဃိသတးန့ၣ်နီၤ တၢ်လီၢ်ဖဲန့ၣ်န့ၣ် company တဘျုးဖျၢၣ်ဒဝဲန့ၣ် အဝဲ offer ဝဲဒၣ်အဝဲန့ၣ် tubing နီၤ, tubing န့ၣ် လၢအဝဲတနံၤန့ၣ် သုမ့ၢ်ကွၢ်လၢယ live streaming န့ၣ် သုကထံၣ်ဝဲဒၣ် ယမၢသကိးလဲၤဟးဆှၢယၤ အကဲဒၣ် tubing န့ၣ် ဒ်သိးကဘီချံဖိန့ၣ်ယါနီၤ, ဘျီပှၤမၤဝဲဒၣ်ပျံၤဒီး ပှၤမၤလီၤဝဲဒၣ် ပှၤဆ့ၣ်နီၤအလီၢ်လၢအကဖီထီၣ်ဒ်န့ၣ်ဒီး ချံတဘ့ၣ်လဲၤဒီးအသွံၣ်နၤဒ်န့ၣ်မ့ၢ်နီၤ, အဝဲန့ၣ် နဆ့ၣ်နီၤဝဲဒၣ်လၢတၢ်ခါန့ၣ်အပူၤအပျီၣ်သပှၢ်လီၤမ့ၢ်နီၤ. အဃိသတးန့ၣ် တၢ်ကိၢ်ခါဒ်န့ၣ် ပှၤလဲၤဟးလိာ်ကွဲလၢထံကမါသ့ၣ်မတၤသ့ၣ်အါမးနီၤ, ပှၤလဲၤဟး tubing သ့ၣ် ပှၤလဲၤဟး boating သ့ၣ်မတၤသ့ၣ် အဃိန့ၣ်နီၤ တၢ်ကဲထီၣ်ဝဲန့ၣ်နီၤ မ့ၢ်ဝဲဒၣ်တၢ်လၢအလီၤပျံၤပှၤအိၣ်လၢ ပှၤဟးလိာ်ကွဲသ့ၣ်တဖၣ်အဝဲသ့ၣ်ထံၣ်ဒၣ်နီၤ, ဖုသံပျီၢ်သံဘၣ်ဝဲဒၣ်သးနီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပာ်ဖျါထီၣ်န့ၢ်သုန့ၣ်လီၤ. ဒီးတၢ်ကစီၣ်ဆူညါတခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် ဘၣ်ဃးဝဲဒၣ်လၢတၢ်ဒုးတၢ်ယၤ, တၢ်ဒုးတၢ်ယၤကဲထီၣ်ဝဲဒၣ် ဒီးအဝဲန့ၣ် vendor လၢအမ့ၢ်ဝဲဒၣ် ဘိၣ်စၢ်လီအဖွဲ့မ့ၢ်ဂ့ၤ, ဒီးအဝဲန့ၣ် ကီၢ်သူလ့ၤသုးမုၢ်ဧါ လၢအဝဲန့ၣ် ဘၣ်တၢ်ဒုးအိၣ်ထီၣ်အဖွဲ့မ့ၢ်ဂ့ၤ, ဒီးတၢ်သံတၢ်ပှၢ်အိၣ်ဝဲဒၣ် တၢ်ကီတၢ်ခဲဘၣ်အါထီၣ်ဝဲဒၣ်ပှၤကမျၢၢ်အဃိန့ၣ်နီၤ သုကအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဝဲန့ၣ် ကစဲးပာ်ဖျါထီၣ်ဝဲဒၣ်သုန့ၣ်လီၤ. တၢ်ဘျုးကိးဂၤဒဲး ဟ့ၣ်ဝဲဒၣ် thumbs up ကွဲးလီၤ comment, subscribe ဝဲဒၣ်လၢ Global ကညီ News Channel ဖီလာ်, ဒီးအိၣ်ခိးဒိကနၣ်ဝဲဒၣ်.